နံၤလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤန့ၣ် ယဟဲအိၣ်သကိးဝဲဒၣ်ဖံတဂၤအံၤနီၤ, ပကိးဝဲဒၣ်မံၤလၢနီၢ်ဒဲဖိ, မဟါတနံၤန့ၣ် ဟဲဟ့ၣ်လီၤဝဲဒၣ်ဘုသးဒီးတၢ်အီၣ်တၢ်အီတနီၤ, ယ post လီၤလၢ Facebook ပူၤဒီး ပှၤလၢကီၢ်ချၢသ့ၣ်တဖၣ်ထံၣ်ဝဲဒၣ်, ဒီးသးကညီၤဘၣ်ဝဲဒၣ်ဖံတဂၤအံၤ အဃိသတးဒီးန့ၣ်ဒီး ဆှၢဃီၤဝဲဒၣ် ဆှၢဃီၤဝဲဒၣ်တၢ်မၤစၢၤနီၤ, အဃိသတး ယကပာ်ဖျါထီၣ်ဆိပှၤလၢအဆှၢဃီၤတၢ်မၤစၢၤတဂၤအမံၤ, အဝဲဒၣ်ပဒီပုၢ်ဝဲၢ်မုၣ်တဂၤ ပကိးမံၤလၢ Star ပံၣ်နီၤ, Star ပံၣ်န့ၣ် အဝဲအိၣ်ဝဲဒၣ် ဝ့ၢ်န့ၣ် ပကိးလၢ Des Moines နီၤ, Des Moines လၢ state ခီန့ၣ်ဒီး Iowa လၢကီၢ်အမဲရကၤ, အဝဲဒၣ်ကဲပှၤကညီလီၤနီၤ, ဆှၢဃီၤဝဲဒၣ်စ့လၢယစုပူၤန့ၣ်ဒီး ဖဲမုၢ်ဂီၤန့ၣ် 2 ကလးတမၢ ဒီးမ့ၢ်ယဟဲမၤစၢၤဝဲဒၣ်ဒၢးန့ၣ် ယဲၢ်ဖျၢၣ်နီၤ, ပၣ်ဃုာ်ဒီးနၤတဖျၢၣ်စ့ၢ်ကီး, မ့ၢ်ယဟဲဟ့ၣ်လီၤဝဲဒၣ်နၤသၢမၢယဲၢ်ပီၢ်, တဲဝဲဒၣ်ဒ်သိးဒီးနကသူအီၤနီၤ လၢ ပှ့ၤအီၣ်ပှ့ၤအီတၢ်လၢန့ၣ်လၢအံၤကန့ၣ်မ့ၢ်နီၤ, အဃိသတးဒီးန့ၣ်ဒီး ယဆိကမိၣ်သးလၢတလိၣ်တဲထီလၢၤဘၣ်, ပတဲထီန့ၣ်ဒီး ပဘၣ်ဟ့ၣ်လီၤစ့လီၤ ကန့ၣ်မ့ၢ်နီၤ, သၢမၢယဲၢ်ပီၢ် တမၢ ခံမၢ ပှၢ်စ့သီလဲၣ်လဲၣ်, သၢမၢ ဘျီန့ၣ် ယဲၢ်ပီၢ်, တမၢ ခံမၢ သၢမၢ ယဲၢ်ပီၢ်, အဝဲအံၤန့ၣ် ပှၤလၢအဟ့ၣ်လီၤနၤဒ်သိးယတဲမုၢ်ကီၢ်အမံၤလၢ Star ပံၣ်, Star ပံၣ်အိၣ်လၢကီၢ်အမဲရကၤနီၤ, ယဟ့ၣ်လီၤလၢနစုပူၤနီၤ, ကဲ နဆိၣ်ဂ့ၤဆိၣ်ဝါကွၢ်တစဲးဖိ မ့ၢ် အဝဲန့ၣ်မ့ၢ်ဝဲဒၣ်ပဖံ နီၢ်ဒဲဖိအတၢ်ဆၢဂ့ၤဆၢဝါ, အဃိသတးဒီးန့ၣ်ဒီး ပကမၤကတၢၢ်ဆိတၢ်ဂီၤမူတကုာ်အံၤထဲထဲအံၤပၢ်စၢၤနီၤ, ခဲကီးပကလဲၤဒိဒီးလၢဒၢးဆူမဲာ်ညါတဖျၢၣ်နီၤ. ကဲ အဝဲအံၤန့ၣ်မ့ၢ်ဝဲဒၣ်ဒၢးခံဖျၢၣ်တဖျၢၣ်နီၤ, လၢယဟဲအိၣ်သကိးဝဲဒၣ်ခီ, ယကကွၢ်ထံၣ်ယတိၢ်နမံၤတန့ၢ်လၢၤဘၣ်, ဒဲနမံၤယဲလဲၣ် ပံၣ်ပံၣ်ဧါ မံမံဧါ မံမံနီၤ. အဃိသတးန့ၣ်နီၤ ဖဲမဟါဒီးယဖိးလီၤဝဲဒၣ် နဂ့ၢ်နကျိၤနီၤ လၢအဝဲ Facebook ပူၤ လၢ YouTube ပူၤက့ၤ အဝဲဒၣ်ဒီးပှၤကွၢ်ဝဲဒၣ်ဘျီဒီး ပှၤသူၣ်ဂ့ၤပှၤသးဝါအိၣ်တဂၤနီၤ, အဝဲဒၣ်ထံၣ်ဝဲဒၣ်ဘျီန့ၣ်ဒီး မၢဝဲယဟဲအိၣ်သကိးနၤတဘျီကဒီး နီၢ်ဒုးမီၤမ့ၢ်အဝံၤယၤ လဲၤလၢတၢ်ချၢကဲးဖိဒၣ် ပှၤသူၣ်ဂ့ၤပှၤသးဝါတဂၤန့ၣ် ပကိးဝဲဒၣ်မံၤလၢ Star ပံၣ်နီၤ, Star ပံၣ်န့ၣ် အဝဲဒၣ်အိၣ်ဝဲဒၣ်လၢဝ့ၢ်န့ၣ် ပကိးဝဲဒၣ်လၢ Des Moines, Des Moines လၢ state ခီန့ၣ်ဒီး ပကိးဝဲဒၣ်လၢ Iowa လၢကီၢ်အမဲရကၤ, အဝဲဒၣ်ဆှၢဃီၤန့ၢ်ဝဲဒၣ်နၤကိၣ်ပှ့ၤကဒီးဖဲန့ၣ်န့ၣ် သၢမၢယဲၢ်ပီၢ်, တၢ်ဃိဒီးကးကွၢ်နၤမနၤမ့ၢ် နမံမီၢ်တၢ်မုာ်က့ဧါ, တၢ်ကဘၣ်ဘၣ်ယၤကန့ၣ် နစုညါသးမ့ၢ်အသးဂ့ၤက့ၤက့ၤဧါ, သးဂ့ၤဘၣ်, တၢ်ဃိသတးဒီးန့ၣ် တၢ်နကန့ၢ်ဘၣ်က့ၤဒီးတၢ် ခီတခီလၢပဟ့ၣ်နၤမးခဲကီးမး လၢပဟ့ၣ်နၤမး နမ့ၢ်ဘၣ်သးဆၢဂ့ၤတဆၢဂ့ၤ, နဆၢဂ့ၤဆိယကါအံၤကဲထီၣ်ဘၣ်, အဃိသတးဒီးန့ၣ် အဝဲဒၣ်ထံၣ်ဝဲဒၣ်ဝံၤဘျီန့ၣ်ဒီး အသူၣ်အိၣ်အသးအိၣ်ဝဲဒၣ်, မ့ၢ်ယဟဲကၠီၤန့ၢ်နၤက့ၤသၢမၢယဲၢ်ပီၢ်တဲဝဲဒၣ်, ပှၤတဂၤန့ၣ် မံၤလၢ Star ပံၣ်နီၤ ဒ်သိးယတဲနၤန့ၣ်အီၤ, တဲထီထီလၢၤဘၣ် ပကဟ့ၣ်နၤက့ၤလီၤ, တမၢ ခံမၢ သၢမၢ ပှၤပှၤက့ၤတစၢ်ကသီတၢ်ဖးမံၤ, နမူမးလၢက့ၤလီၤ, တၢ်လၢက့ၤနမူလၢက့ၤလီၤ သးလၢ သၢမၢယဲၢ်ပီၢ် တမၢ ခံမၢ သၢမၢ ပှၤပိၢ်နီတဘ့ၣ်ဘၣ်နၤနီၤ, အဝဲက့ၤသၢမၢယဲၢ်ပီၢ်နီၤ လၢအဝဲဒၣ် ပဒီပုၢ်ဝဲၢ်မုၣ်တဂၤအမံၤလၢ Star ပံၣ်နီၤ အဝဲဒၣ်ဆှၢန့ၢ်နၤ, ဒီးယဆိကမိၣ်သးလၢလီၤဂာ်ဘၣ်ယၤနတဲနကီၣ်ကးန့ၣ် ဒီးခိၣ်ထးဝါတဆှၢမ့ၢ်တယၢၤဘၣ်တကဘူၣ်ထီၣ်ဘၣ်ယၤ, အဃိသတးဒီးန့ၣ်ဒီး ကဲဝဲတၢ်ဆိၣ်ဂ့ၤဆိၣ်ဝါလၢနဂီၢ်တမျိုးက့ၤနီၤ. တၢ်ဘျုးတၢ်ဖှိၣ်အိၣ်ဆူၣ်အိၣ်ချ့မၤသ့အီၤဒီး ယွၤကဆိၣ်ဂ့ၤထီၣ်ဝဲအီၤ ဒီးကလၢထီၣ်ပှဲၤထီၣ် တနံၣ်ဆူညါကမၤသ့အီၤအိၣ်ကျိသၣ်က့ဖီလၢဖိလၢအိၣ်ဆူၣ်အိၣ်ချ့ကိးဂၤဒဲး. တၢ်ဘျုးလီၤနီၤ ပှၤယူၢ်န့ၣ်မၤနတၢ်န့ၣ်နီၤ. အဝဲန့ၣ်မ့ၢ်ဝဲဒၣ်ဒီးခံဖျၢၣ်တဖျၢၣ်နီၤ လၢပဟဲဟ့ၣ်လီၤ အဝဲဒၣ်တၢ်မၤစၢၤဒ်သိးဒီးပဒီပုၢ်ဝဲၢ်မုၣ် Star ပံၣ်ဆှၢဃီၤဝဲဒၣ်အသိးန့ၣ်လီၤ. ပကလဲၤကဒီးဆူညါဒၢးလၢအဂၤတဖျၢၣ်နီၤ. အဝဲအံၤန့ၣ် မ့ၢ်ဝဲဒၣ်ဒီးသၢဖျၢၣ်တဖျၢၣ်နီၤ အဝဲဒၣ်နမံၤဒ်လဲၣ်ခီ, အဝဲမုၣ်မတၤဒ်လဲၣ်, ပဲၣ်ထူနီၤ, ပဲၣ်ထူကဲသဲး, အဝဲမဟါဒီး ယဖိးလီၤနဂ့ၢ်နကျိၤလၢ Facebook ပူၤနီၤ လၢ YouTube ပူၤ, ပှၤလၢထံၣ်ဝဲဒၣ်ဒီးပှၤသးကညီၤနၤအိၣ်တဂၤ, အဝဲဒၣ်တဲဝဲဒၣ်လၢ မ့ၢ်ဟဲဟ့ၣ်နၤက့ၤတဲဝဲ, တၢ်ဃိဒၣ်ဒီးမနၤမ့ၢ်နမံမီၢ်တၢ်မုာ်ထံထံယၤ မနၤ, ယနာ်လီၤမံမီၢ်တၢ်မုာ်မနၤ, တၢ်ဃိသတးန့ၣ်တၢ်, တၢ်မံမီၢ်တၢ်မုာ်ဒီးကန့ၢ်ဘၣ်က့ၤနီၤ, အဝဲဒၣ်ပှၤလၢအဆှၢန့ၢ်နက့ၤတဂၤန့ၣ်နီၤ ပကိးဝဲဒၣ်မံၤလၢ Star ပံၣ်, စတပံ စတပံန့ၣ် ဘၣ်နီတမံၤဘၣ် ဘၣ်နီတမံၤ ယတဲပျးနၤတၢ်လီၤ. အဝဲဒၣ်မံၤလၢစတပံ အိၣ်ဝဲဒၣ်လၢအဝ့ၢ်န့ၣ် ပကိးဝဲဒၣ်လၢ Des Moines, Des Moines နီၤ state ခီန့ၣ် ပကိးလၢ Iowa နီၤ လၢကီၢ်အမဲရကၤ, လၢအမဲရကၤကီၢ်န့ၣ် ကဲပှၤကညီလဲၤအိၣ်လဲၤန့ၣ်မး အကၢတလၢယဲမး ယလဲၤတတုၤဘၣ်, ယမံမီၢ်မး ယမံမီၢ်တတုၤနီတမံၤဘၣ် ယတလၢ အဃိသတးန့ၣ်ဒီး အဝဲဒၣ်သူၣ်ဂ့ၤသးဝါဆှၢန့ၢ်ဝဲဒၣ်နၤနီၤ, က့န့ၣ်ဆှၢန့ၢ်ဝဲဒၣ်နၤန့ၣ် ခဲလၢာ်န့ၣ် သၢမၢဒီးယဲၢ်ပီၢ်, တၢ်အဃိသတးန့ၣ် ယဆိကမိၣ်သးလၢ နကဘၣ်သူအီၤနီၤ လၢတၢ်လိၣ်တၢ်လဲၤလၢဒၢးပူၤဧါ, ဟ့ၣ်လီၤနလံၤကိၣ်ပှ့ၤဧါ ကန့ၣ်မးနီၤ, ဘၣ်ဘျီမ့ၢ်နဘၣ်သးအီၣ်ညၣ်ကိၣ်ဧါ နဘၣ်သးအီၣ်ထိးညၣ်ကန့ၣ်မးနီၤ, အဒၣ်ဒ်အဂၤအိၣ်ဘၣ်မးတဲကန့ၣ်, ဖံကဲကီၢ်အံၤလၢလၢထံန့ၣ်တကီၢ် သ့ဒ်ဂ့ၤ ပှၤဒိၣ်တၢ်ဂီၤမူ, ယဲၢ်ပီၢ် တမၢ ခံမၢ သၢမၢ ပှၤစ့သီ နမူမးလၢ စ့သီဟုဟုဟုကလးနီၤ, အဝဲန့ၣ်ဒီးပပျးက့ၤနီၤ ပှၤလၢအဝဲဒၣ်အကွၢ်တၢ်သ့ၣ်တဖၣ်, စ့န့ၣ် ပဟဲဟ့ၣ်လီၤတုၤဝဲဒၣ်မိၢ်မိၢ်နီၢ်နီၢ်, ကဲသၢမၢယဲၢ်ပီၢ်ဟ့ၣ်လီၤလၢနစုပူၤနီၤ, အဝဲန့ၣ် ပှၤလၢမၤစၢၤနၤန့ၣ် ဒ်သိးယတဲမုၢ်ကီၢ်စတၢ်ပံနီၤ, နဆၢဂ့ၤဆၢဝါကွၢ်စဲးဖိမး တၢ်ဟ့ၣ်နၤသၢမၢယဲၢ်ပီၢ်န့ၣ်, တၢ်ဘျုးတၢ်ဖှိၣ်လီၤ, ကွၢ်လၢန့ၣ်န့ၣ် တၢ်ဘျုးတၢ်ဖှိၣ် အိၣ်ဆူၣ်အိၣ်ချ့, မၤစၢၤအီၣ်အိၣ်မၤထီၣ်ထီ, တုၤန့ၣ်ဆူညါ, ကိၣ်ဘၣ်ဃးစ့နီၤ, ကိးဒံကိးဂၤ, တၢ်သူၣ်တၢ်သးကညီၤ, ကတၢၢ်လံနီၤ, ယလဲၤကးကန့ၣ်ဘျီဝဲကတၢၢ်လိာ်သုဘၣ်, ယမ့ၢ်တကးဘၣ်ဘၣ်ဒီးကလဲၤတကုာ်လံနီၤ, အဝဲန့ၣ်ဒီးပပျးက့ၤနီၤ ပတမူတကိးသ့ၣ်တဖၣ်နီၤ လၢအဝဲဒၣ် အကွၢ်ယတၢ်ကစီၣ်သ့ၣ်တဖၣ်, ထံၣ်ဘၣ်ဝဲဒၣ်ဟဲဟ့ၣ်လီၤသပှၢ်ကတၢၢ်နီၤ က့လၢဒိးန့ၢ်ဘၣ်သ့ၣ်တဖၣ်န့ၣ် ဒ်သိးဒီးပှၤမၢလီၤအသိလီၤနီၤ, အဝဲန့ၣ်မ့ၢ်ဝဲဒၣ်ဒၢးသၢဖျၢၣ်တဖျၢၣ်နီၤ ကလဲၤဆူညါဟံၣ်လွံၢ်ဖျၢၣ်တဖျၢၣ်ဒီးယဲၢ်ဖျၢၣ်တဖျၢၣ်နီၤ. ဒီပုၢ်ဒီဝဲၢ် အဝဲအံၤတနံၤညါအံၤမ့ၢ်ဝဲဒၣ်ဒၢးလွံၢ်ဖျၢၣ်တဖျၢၣ်နီၤ လၢယဟဲဖဲအံၤန့ၣ်နီၤ ဒၢးတဖျၢၣ်အံၤန့ၣ် ပကိးဝဲဒၣ်လၢအမုၣ်ဖျိးပၢ်အဒၢး, ဖဲမဟါတနံၤန့ၣ်ဒီး ယ post လီၤဝဲဒၣ် ဒူၣ်ဖိထၢဖိတဒူၣ်အံၤအဂ့ၢ်အကျိၤလၢ Facebook ပူၤ ဒီးလၢ YouTube ပူၤ, အဃိသတးဒီးန့ၣ်ဒီး တုၤမ့ၢ်လၢပှၤထံၣ်ဘၣ်ဝဲဒၣ် ဒူၣ်ဖိထၢဖိတဒူၣ်အံၤအဂ့ၢ်အကျိၤဘၣ်န့ၣ်ဒီး ပှၤသူၣ်ဂ့ၤသးဝါတဂၤနီၤ အဝဲဒၣ်ဆှၢဃီၤဝဲဒၣ်တၢ်မၤစၢၤ, ပကိးဝဲဒၣ်မံၤလၢ စတၢ်ပံၣ်, တၢ်လၢစတၢ်ပံၣ်န့ၣ် အိၣ်ဝဲဒၣ်လၢဝ့ၢ်န့ၣ် ပကိးလၢ Des Moines, state ခီန့ၣ်ဒီး လၢ Iowa ကီၢ်အမဲရကၤ, အဝဲဒၣ်ဆှၢဃီၤဝဲဒၣ်စ့မၤစၢၤဝဲဒၣ်ဒူၣ်ဖိထၢဖိတဒူၣ်အံၤန့ၣ် သၢမၢယဲၢ်ပီၢ်, ဝံၤဘျီန့ၣ် ပန့ၢ်ပှၤသးဂ့ၤလၢအဂၤတဂၤကဒီး, ပှၤသးဂ့ၤလၢအဂၤတဂၤန့ၣ် အဝဲပှ့ၤဝဲဒၣ် ဖးလိ, ယိၤကိးဝဲဒၣ်လၢ ဖးလိ ပယီၤကိးဝဲဒၣ်လၢ ပကၣ်, မ့ၢ်ဘျီန့ၣ်ဒီး မတၤဒ်လီၤ အဝဲ ကီၤလၤဝါကိးလၢ fan နီၤ ပှၤကညီတကကိးလၢစဲးဝံကသုၣ်လီၤသၢနီၤ, အဝဲဒၣ်ပဒီပုၢ်ဝဲၢ်မုၣ်တဂၤအံၤန့ၣ် အဝဲအလၢအမၤစၢၤ ဖးလိမံၤန့ၣ် အဝဲဒၣ်အိၣ်ဝဲဒၣ်လၢကီၢ်နီၣ်ဝ့နီၤ ဝ့ၢ်န့ၣ် ပကိးဒၣ်လၢ Harstad နီၤ, လီၤလၢဝဲဒၣ်တမၢပှ့ၤ, အဃိသတးဒီးန့ၣ်ဒီး မ့မ့ၢ်လၢအဝဲဒၣ်ပဒီပုၢ်ဝဲၢ်မုၣ်လၢ စတၢ်ပံၣ်ခီန့ၣ် မၤစၢၤဝဲဒၣ်သၢမၢယဲၢ်ပီၢ်န့ၣ်ဒီး ယဆိကမိၣ်လၢကဟ့ၣ်လီၤက့ၤလၢဒ့မုၣ်တဂၤအံၤလီၤနီၤ, အဝဲလၢအဝဲကဘၣ်ကွၢ်ထွဲအပၢ် သၢမၢယဲၢ်ပီၢ်, အဃိသတးဒီးတၢ်မၤစၢၤတခါဒီး ပစံးဘျုးဘၣ်စတၢ်ပံၣ်ဒိၣ်မးနီၤ, ဟ့ၣ်လီၤနၤလၢစုပူၤ, အဝဲအံၤန့ၣ်ဒီး ပကွၢ်ဒီးလီၤသးကညီၤက့ၤ ဒ့မုၣ်တဂၤဒီး အဝဲကဘၣ်ကွၢ်ထွဲအပၢ်တဂၤအံၤ မ့ၢ်ကဂ့ၤထီၣ် ကကိညါထီၣ်ဆံးယံာ်လဲၣ် ဒုးတဲတဘၣ်ဘၣ်နီၤ, အဃိသတးဒီးန့ၣ်ဒီး ပမၤစၢၤလိာ်သးသ့ဖဲအသ့လီၤမးနီၤ, မၤတဘၣ်ဘၣ် ယကွၢ်ဒီးလီၤသးကညီၤက့ၤ ပမ့ၢ်အိၣ်ဘၣ်လၢအလီၢ်ဒ်အံၤန့ၣ် ယဆိကမိၣ်သးလၢကမ့ၢ်တၢ်နးတၢ်ဖှီၣ်တၢ်ကီတၢ်ခဲအဆၢကတီၢ်လီၤ. အဃိသတးဒီးန့ၣ်ဒီး တနံၤညါဒီး ပစံးဘျုးစံးဖှိၣ်ဘၣ် ပှၤလၢအသးဂ့ၤသ့ၣ်တဖၣ်ကိးဂၤဒဲးနီၤ, စတၢ်ပံၣ်မ့ၢ်ဂ့ၤ ဒီးဒီပုၢ်ဝဲၢ်မုၣ်လၢအပှ့ၤစၢၤ ဖးလိတဂၤစ့ၢ်ကီးမ့ၢ်ဂ့ၤ, ဘၣ်မတၤဒ်လဲၣ်န့ၣ် ဒ်သိးဒီးယဟဲတဲန့ၣ်လီၤ လၢယပာ်ဖျါထီၣ်ဖဲအဝဲတနံၤနီၤ လၢအဝဲ ဖးလိအိၣ်ဖုစံးတဖျၢၣ်လီၤ. အဃိသတးနအိးထီၣ်ဒီနံၤဒီနၤဒီး ယဆိကမိၣ်သးတကဲထီၣ်ဘၣ် ကဟးဂီၤလီၤ. အဃိန့ၣ်ဒီး အဝဲမၤန့ၢ်အီၤလၢအသီတဖျၢၣ် ကကိညါဝဲတစဲးဖိ, အဝဲအံၤန့ၣ်မ့ၢ်ဝဲဒၣ်ဒၢးလွံၢ်ဖျၢၣ်တဖျၢၣ်, အိၣ်တ့ၢ်က့ၤဆူမဲာ်ညါတဖျၢၣ်ဒံး, ပကလဲၤသကိး. ဒီပုၢ်ဒီဝဲၢ် အဝဲအံၤန့ၣ် မ့ၢ်ဝဲဒၣ်ဒၢးအကတၢၢ်တဖျၢၣ် လၢဟဲအိၣ်ကိးနၤမဟါန့ၣ် ဟဲအိၣ်ကိးနၤတပျၢ်လံ, နံၤညါဘၣ်ဟဲကး, တနံၤညါအံၤ နတဲနနီၣ်လဲၤဃုကဝဲၢ်အီၣ်တၢ်, မ့မ့ၢ်နဒၣ်ဒီးနဘၣ်ခိးဒၢးလီၤနီၤ, လဲၤ, တမ့ၢ်ဝဲကဲဃဲ, မ့ၢ်လဲၤနီၣ်ဘၣ်လဲၤပုၢ်နၤကျိာ်ဘၣ်နီၤ, လဲၤကဝဲဒၣ်ဃီပုၢ်တၢ်ပုၢ်ဃီဃီဒီး ယကနၣ်ဘၣ်ဒီးတလိၤညါဘၣ်တၢ်ခါန့ၣ်, အဃိသတးန့ၣ်ဒီး အဝဲဒၣ်မဟါန့ၣ် ယက့ၤဖှိၣ်လီၤနဂ့ၢ်နကျိၤ လၢ Facebook ပူၤဒီး ပှၤထံၣ်ဝဲဒၣ်ဒီး ပှၤသူၣ်အိၣ်သးအိၣ်နၤတဂၤ, ပှၤသးကညီၤဘၣ်နၤတဂၤ, အဝဲဒၣ်ဆှၢဃီၤဝဲဒၣ်စ့တနီၤ, မ့ၢ်ဟဲဟ့ၣ်မၤစၢၤနၤ, အဃိသတးန့ၣ်ဒီး ယတဟဲဘၣ်ဒီးတသ့ဘၣ် ယဘၣ်ဟဲ တၢ်အဃိသတးန့ၣ်ဒီး ယဆိကမိၣ်သးလၢမ့မ့ၢ်လၢကျိၣ်ဂ့ၢ်စ့ဂ့ၢ်ဒီး ပဘၣ်ဟဲဟ့ၣ်လီၤသးနီၤ, ဟဲဟ့ၣ်မၤစၢၤလိာ်သး, ပှၤလၢအသးဂ့ၤတဂၤန့ၣ် အကိးဝဲဒၣ်မံၤလၢစတၢ်ပံၣ်, နကိးဘၣ်ကွၢ်ထံၣ်စတၢ်ပံၣ်, နကိးတဘၣ်ဘၣ်, အမံၤလၢစတၢ်ပံၣ်နီၤ ပှၤလၢအမၤစၢၤနၤတဂၤန့ၣ် အဝဲဒၣ် အအိၣ်ဝဲဒၣ်တၢ်လီၢ်န့ၣ် ဝ့ၢ်န့ၣ် ပကိးဒၣ်လၢ Des Moines, state ခီန့ၣ် ပကိးဝဲဒၣ်လၢ Iowa ကီၢ်န့ၣ် ကီၢ်အမဲရကၤ, ပှၤကညီလဲၤအိၣ်လၢကီၢ်အမဲရကၤနီၤ, အဝဲဒၣ်ထံၣ်လီၤဝဲဒၣ်နၤဒီးနနီၢ်နီၤ လၢ Facebook ပူၤန့ၣ်ဒီး သးကညီၤဘၣ်ဝဲဒၣ် အဃိသတးန့ၣ် အဝဲဒၣ်ဆှၢဃီန့ၢ်နၤတၢ်မၤစၢၤ နဒွးကီမ့ၢ်ပှဲၤဘၣ်လဲၣ် နဒွးဘၣ်ဒံးဧါ, ဒွးတဘၣ်ဘၣ်နီၤ နဒွးမ့ၢ်တဘၣ်ယကဒွးန့ၢ်နၤထံၣ်, တမၢ, ခံမၢ, သၣ်မီၤကျံၤအဟးကျီ, တမၢခံမၢသၣ်မီၤကျံၤ သီၣ်တဂ့ၤသဲတဂ့ၤ တမ့ၢ်ဝဲလဲၣ်နီၤ, အဝဲဒၣ်ဆှၢဃီန့ၢ်နၤက့န့ၣ် 35,000 ပီၢ် တဲဝဲဒၣ်လၢ ခဲကီးနနီၢ်မ့ၢ်ဟဲက့ၤဟ့ၣ်လီၤနနီၢ်နီၤ, က့ 35,000 ပီၢ်အံၤ အဝဲဒၣ်မၢ နသူၣ်အိၣ်လၢဒၢးပူၤ, ပှ့ၤအီၣ်တၢ်အီၣ်တၢ်အီ ပှ့ၤအီၣ်ထိးညၣ် ပှ့ၤအီၣ် ညၣ်ဖိဃ့ဧါ ညၣ်မတၤဒ်လဲၣ် ညၣ်ကိၢ်ဧါ ကန့ၣ်မ့ၢ်နီၤ, ဘၣ်လၢဘၣ်လဲၤဃုဝဲအီၣ်တၢ် တၢ်ကိၢ်တၢ်ကဲၤပၠး, ခဲကီးဒီး အဝဲ တၢ်တဝါထီၣ်ဒီးလၢပှၢ်ပူၤဒီးသ့ၣ်သ့ၣ်ဧါ ကန့ၣ်မ့ၢ်နီၤ, အဃိသတးန့ၣ်နီၤ က့ 35,000 ပီၢ်ဒီးဟ့ၣ်လီၤလၢနစုပူၤလီၤအံၤ, ဒီးနတၢ်ဖီၣ်နစုပူၤလီၤပာ်လီၤအံၤ ဒီးဖီၣ်က့ၤတဘၣ်လီၤ, ဒီးအံၤတပာ်ဒၣ်တအဲၣ်လိၤဒီးဘၣ် နမၤကလဲၣ်တၢ်အံၤ, ထံၣ်ညီနၤလၢအတလိၤဘၣ်ပာ်ဃီ, မၤဖဲလဲၣ်ပာ်လံ ပာ်လီၤန့ၣ်ဖဲလီၤနီၤ မ့ၢ်န့ၣ်ဃီ, 35,000 တၢ်ကွၢ်ကၢ်ဒီး အဝဲအံၤနီၤ ပှၤလၢအဝဲဒၣ်အသးဂ့ၤအမၤစၢၤနၤတဂၤနီၤ, နကတိၤစံးဘျုးစံးဖှိၣ်ကွၢ်ကဲမး စတၢ်ပံၣ် အမံၤလၢစတၢ်ပံၣ်, စံးဘျုးစံးဖှိၣ်ဂၤကဲမ့ၢ်ကံ, စံးဘၣ်, တၢ်ဘျုးတၢ်ဖှိၣ်, တဘၣ်ကဒီး, တၢ်ဘျုးတၢ်ဖှိၣ်, တၢ်ဘျုးတၢ်ဖှိၣ်မၤသ့အီၣ်အိၣ်, ညါခီန့ၣ်ဒီး အတဘၣ်ဘၣ်တၢ်န့ၣ်, ဘၣ်နီတမံၤဘၣ် တကလီၤတဲာ်လီၤ နတၢ်ခါအံၤ, မၤဘၣ်ထီၣ်စဲးဖိ, မၤဘၣ်ထီၣ်စဲး မၤညီစုလၢယပာ်ခွါ, လၢယပာ်နီၤ, ယပာ်လၢတၢ်ဆီၣ်လီၤတၢ်ဒီး ဟ့ၣ်တၢ်တလိၤမ့ၢ်တၢ်အံၤ, ဒ့ခူဒ့ခံလၢာ်ဒီး, ပာ်ဃာ်ဆိဘၣ်စဲးဖဲလီၤနီၤ မ့ၢ်န့ၣ်ခီနီၤ အိၣ်ဒၣ်ဖဲအံၤနီၤ, အဃိသတးဒီးအဝဲန့ၣ်ဒီး ပစံးဘျုးဘၣ်ဒီပုၢ်ဝဲၢ်မုၣ်စတၢ်ပံၣ်ဒိၣ်မးနီၤ လၢအဝဲဒၣ် အဆှၢဃီၤဝဲဒၣ်တၢ်မၤစၢၤ လၢပှၤနီၢ်ဖှီၣ်နီၢ်နးသ့ၣ်တဖၣ်အဂီၢ်လၢတၢ်တဘျီညါအံၤ အဃိသတးဒီးန့ၣ်ဒီး စ့သ့ၣ်တဖၣ်အံၤဟဲတုၤဝဲဒၣ်ဂ့ၤဂ့ၤဘၣ်ဘၣ်လီၤ. ဒီးယနၢ်ဟူဘၣ်လၢ အဝဲဒၣ်အတၢ်ဂ့ၤတၢ်ဝါလၢအမၤဘၣ်ဝဲဒၣ်ပှၤဖှီၣ်ပှၤနးသ့ၣ်တဖၣ်န့ၣ်ဒီး တၢ်ကဘၣ်ကဒါက့ၤအီၤ, တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်ကဘၣ်ကဒါက့ၤအီၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ဒီးယဲၢ်ဖျၢၣ် လၢဖဲဟ့ၣ်တၢ်မၤစၢၤ လၢတနံၤညါအံၤ အဃိသတးဒီးတနံၤညါအံၤဒီး ပကမၤကတၢၢ်က့ၤ တၢ်ဂီၤမူထဲထဲအံၤလီၤ. တၢ်ဘျုးလီၤ.